နၤလၢအဂ့ၤ နၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်တနၤညါအံၤ ယဟံးန့ၢ်တၢ်ကစီၣ်လၢ Human World အတၢ်ကစီၣ်ဖုၣ်ကိာ်ဖိသၢခါလွံၢ်ခါ လဲၤဆိလၢတၢ်ကစီၣ်ဖုၣ်ကိာ်ဖိတိခိၣ်တခါ အဝဲကွဲးလီၤဝဲတဲဝဲဒၣ် โรงกลั่นน้ำมันลูกออยล์ เป็นหนึ่งในโรงกลั่นน้ำมันที่ใหญ่ที่สุดของรัสเซีย โดนทุบจนไฟไหม้ တဲဝဲဒၣ်လၢ တၢ်ပှဲၤသိတၢ်ဖီသိအလီၢ်တတီၤ အမံၤဝဲဒၣ်လၢ လူးအီ အမံၤန့ၣ်အိၣ်ဖးထီဒံး ယဖးတဘၣ်ဘၣ် Volgograd မတၤဒ်လဲၣ်သ့ၣ်ညါဘၣ် တဲဝဲဒၣ်မ့ၢ်ဝဲဒၣ်တၢ်ပှဲၤသိတၢ်ဖီသိလီၢ်အဒိၣ်ကတၢၢ်လၢ Russia အကီၢ်တတီၤ Ukraine ဆှၢဃီၤန့ၢ်အီၤ drone ဒွဲၣ်ကွံာ်ဝဲဒၣ်တၢ်ဖဲမနၤန့ၣ် တဲဝဲဒၣ် ခုၣ်လံလူၢ်ဃီလီၤတဲဝဲ ယဆိကမိၣ်သး Ukraine နာ်က့ဒုးဘၣ်ဒီးကအိၣ်ဒီးတၢ်သူၣ်ဆါသးဆါဖးဒိၣ်ဘၣ်မတၤလဲၣ် အဝဲ Russia တယူၤလီၤဝဲဒၣ် အထံအကီၢ်န့ၣ် ပှၤသံတစှၤဒီး သံဒီးပှၤဖီဒံ သံဒီးပှၤဖိသၣ် ပှၤဒၢးလီၤမုၢ်လီၤသွီ ယဆိကမိၣ်သး Ukraine နာ်က့ဒုးတူၢ်တန့ၢ်ဘၣ် အဃိသတးဒီးန့ၣ်ဒီး ယၤကၣ်ကဒါက့ၤဝဲလၢအသိဖးဒိၣ်အလီၢ်န့ၣ် တဲဝဲဒၣ် တကးဒံးဘၣ်လၢအဂၤတတီၤ ศูนย์กระจายสินค้าของ Wildberries ในเมืองโวโลกราด เป็นศูนย์โลจิสติกส์ขนาดใหญ่ มีพื้นที่ 44,000 ตารางเมตร ก็โดนด้วย တကတီၢ်ဃီ တဲဝဲဒၣ် Wildberries လၢအလီၢ်လၢအသီတတီၤကဒီး Ukraine လဲၤနုာ်လီၤဒွဲၣ်ကဒီးအတၢ် တဲဝဲတၢ်လီၢ်တတီၤန့ၣ် အိၣ်ဝဲဒၣ်လၢဝ့ၢ် Volgograd လၢ Russia အကီၢ် area န့ၣ် အိၣ်ဝဲဒၣ် 44,000 square meter ဧါ ကိးဒ်လဲၣ်ကိးတဘၣ်ဘၣ် ခီပညီအီၣ် area ဖးလဲၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဖုၣ်ကိာ်ဖိတိခိၣ်တခါ လၢ Human World ဝံၤဘျီခံခါတခါန့ၣ် ကွဲးလီၤဝဲဒၣ် ဆံဆဲၣ်ဖျၢၣ် တဲဝဲဒၣ် IRGC ลั่นได้โจมตีเรือสองลำที่ไม่ปฏิบัติตามคำสั่ง ซึ่งพยายามเดินทางผ่านช่องแคบฮอร์มุซ IRGC ပာ်ဖျါထီၣ်ကဒီးဝဲ တဲဝဲဒၣ်ခးဝဲဒၣ်ကဘီထံခံဘ့ၣ် လၢတ ဒိကနၣ်တၢ်တြီဘၣ် လၢအဝဲဒၣ်ကခီဖျိဝဲဒၣ် Hormuz န့ၣ် IRGC တဲဝဲဒၣ်ခးကွံာ်ဝဲဒၣ်ဖဲန့ၣ်န့ၣ် ခံဘ့ၣ်ဟးဂီၤကွံာ်ဝဲဒၣ်န့ၣ်လီၤ. အဝဲန့ၣ်တၢ်ကစီၣ်ဖုၣ်ကိာ်ဖိခံခါတခါ, ကဲ သၢခါတခါ ကွဲးလီၤဝဲဒၣ် ကကအံၤ တဲဝဲဒၣ်လၢ การปะทะกันระหว่างตำรวจสเปนกับผู้อพยพชาวมุสลิมที่เดินทางเข้าเมืองเซลตาและเมลิยา โดยมีรายงานอ้างว่าผู้อพยพประมาณ 49,000 คน ขณะที่เมืองมีประชากรราว 84,000 คน ကွဲးလီၤဝဲဒၣ်တုၤဖဲန့ၣ်လီၤ. တဲဝဲဒၣ်လၢတၢ်ကစီၣ်ပာ်ဖျါဝဲဒၣ်လၢတၢ် ဘၣ်သဂၢၢ်လိာ်သးကဲထီၣ်ဝဲဒၣ် လၢပၢၤကီၢ် စပ့ၣ်အပၢၤကီၢ် ဒီးပှၤ Muslim လၢ Morocco ပတခါဃီတၢ်ကစီၣ်ဖဲယတဲဂ့ၤသုဖဲမုၢ်ဂီၤန့ၣ် Morocco လဲၤကူဝဲဒၣ်ထံလဲၤပၢထီၣ်ဝဲဒၣ်လၢစပ့ၣ်ကီၢ်န့ၣ် အဝဲတၢ်တခါအံၤကွဲးဝဲဒၣ်လၢတဲဝဲဒၣ်ပှၤနီၣ်ဂံၢ်န့ၣ် ပှၤ Morocco လဲၤကူထံန့ၣ် 479,000 ဂၤ တဲဝဲဒၣ် မ့မ့ၢ်လၢတၢ်လီၢ်လၢ Ceuta ဒီး Melilla န့ၣ် ပှၤနီၣ်ဂံၢ်အိၣ်ဒၣ် 840,000 လီၤ. အခီပညီန့ၣ် ထဲပှၤလဲၤစံၣ်နုာ်လၢဝ့ၢ်ပူၤဖဲမနၤန့ၣ် ကအိၣ်ဖးဖီဒီးတကွၢ်ညါတဲဝဲဒၣ်, တၢ်ပှၤလွံၢ်ကလးဘျဲၣ်ဒုး ဒ်လဲၣ်ဒ်လဲၣ်ပၢၤကီၢ်မၤတနၢၤဘၣ်, မၤတနၢၤဘၣ်ဃးလီၤယတဲနၤ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဖုၣ်ကိာ်ဖိတခါကဒီး, ဝံၤဘျီန့ၣ် ကွဲးကဒီးဝဲဆူမဲာ်ညါတခါကဒီး, တဲဝဲဒၣ်လၢ ด่วน นายกรัฐมนตรี เปโดร ซานเชซ ของสเปนกล่าวว่าการหลั่งไหลเข้ามาของผู้อพยพราว 49,000 คน จากโมร็อกโก เข้าสู่เมืองเซลตา ถือเป็นการโจมตีและการละเมิดบูรณภาพแห่งดินแดนของสเปน ระหว่างการเดินทางเยือนดินแดนปกครองตนเองแห่งนี้ เปโดร ซานเชซ အဝဲမ့ၢ်ဝဲဒၣ် Spain အကီၢ်ခိၣ်, အဝဲကဲဝဲဒၣ် Prime Minister တၢ်လၢ Spain ကီၢ်န့ၣ်အိၣ်ဒီးစီၤပၤမး, အဃိသတးဒီးန့ၣ် အဝဲကီၢ်ခိၣ်န့ၣ်မ့ၢ်ဒၣ် Prime Minister လီၤ. အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်ပှၤ Morocco လၢအမ့ၢ်ပှၤဘါကီၤလၤတၢ်ဘါလဲၤပၢထီၣ်အါအါဂီၢ်ဂီၢ် လၢအဝဲ Spain အတၢ်လီၢ်ကိးဝဲဒၣ်လၢ Ceuta 479,000 ဂၤအံၤန့ၣ် မ့ၢ်ဝဲဒၣ်တၢ်လုၢ်သ့ၣ်ခါပတာ် Spain အထံအကီၢ်တၢ်လီၢ် ဖျိဖျိဖျါဖျါ တဲဝဲဒၣ် အဝဲန့ၣ် Pedro Sanchez ကတိၤဝဲဒၣ်ဖဲ အဝဲ လဲၤဝဲဒၣ်ဖဲတၢ်လီၢ်တတီၤန့ၣ်အဆၢကတီၢ်ခါန့ၣ်လီၤ. အတၢ်ကတိၤအံၤတဒ်သိးလၢညါဘၣ်, ဖဲအဝဲဒၣ် မၢပှၤဃုထၢထီၣ်အီၤလၢကကဲထီၣ်ဘၣ် Prime Minister လၢညါန့ၣ် တတဲတၢ်ကါအံၤဘၣ်, ကလုၢ်တဆှိၣ်ဒီးပှၤသ့ၣ်တပှၤဘိၣ်ခိၣ်ဘၣ်, ပှၤကလုၢ်ကပုာ်ဂ့ၤမး ဒ်သိးလၢပှၤကဃုထၢအဂီၢ်န့ၣ် မၤသးယါလီၤန့ၣ် တိဘၣ်ပှၤဘိၣ်ခိၣ်အစုၣ်အပျၢ်လံယၤ, ကအုကကွါရးတဘျီန့ၣ်, ကဲ, ဝံၤဘျီတခါကဒီးနၤ ယဟံးန့ၢ်က့ၤလၢအကတၢၢ်တခါ, တၢ်တခါန့ၣ် Human World ကွဲးလီၤဝဲဒၣ် အခိၣ်တီတဲဝဲဒၣ်လၢ ไม่อยู่แล้ว รัสเซีย Wildberry เล็งย้ายคาซัคสถาน ปูตินไม่สามารถคุมหัวได้ หลังโดนทุบครั้งแล้วครั้งเล่า အဝဲတဲဝဲဒၣ်လၢ Wildberry ပာ်ဖျါထီၣ်ဝဲဒၣ်လၢပှၤ ဘၣ်ဒီးအိၣ်လၢ Russia ကီၢ်ဒုးမၤတပ့ၢ်လၢၤဘၣ်, မၤတပ့ၢ်လၢၤဘၣ် တဲဝဲဒၣ် Putin ဟ့ၣ်ပှၤတၢ်ကဟုကယာ်တန့ၢ်ဘၣ် တဲဝဲ, ပှၤဒွဲၣ်ဝံၤဒွဲၣ်က့ၤ ဒွဲၣ်ဝံၤဒွဲၣ်က့ၤ တဲဝဲဒၣ်, အဃိသတးဒီးန့ၣ် ဘၣ်တဘၣ်ကူၣ်ထီၣ်ဖးလီၤလၢ တဲဝဲဒၣ်ကသုးကွံာ်ဝဲဒၣ် အလီၢ်ဆူ Kazakhstan အကီၢ်န့ၣ်လီၤ. အဝဲန့ၣ်တၢ်ကွဲးအခိၣ်တီနီၤ အဝဲကွဲးဝဲဒၣ်ဆူမဲာ်ညါတထီဘၣ် တဲဝဲဒၣ်လၢ Wildberry န့ၣ်ဒီး ခဲခါအံၤန့ၣ် အဝဲဟးဃုက့ၤဝဲဒၣ်တၢ်လီၢ်တၢ်ကျဲလၢအသီ နီၤ လၢအမ့ၢ်ဝဲဒၣ် ဘၣ်တဘၣ်ကမ့ၢ် Kazakhstan အကီၢ်တဲဝဲဒၣ်, နီၤ ဘၣ်မနုၤအဃိသတးလဲၣ်န့ၣ်ဒီး တဲဝဲဒၣ်ခဲခါအံၤခီန့ၣ်ဒီး တၢ်အဝဲအတၢ်လီၢ်န့ၣ် လၢ Russia ကီၢ်န့ၣ် Ukraine လဲၤဒွဲၣ်ကွံာ်အတၢ်လီၢ်တတီၤဝံၤတတီၤ တတီၤဝံၤတတီၤ တၢ်န့ၣ်အိၣ်နွံတီၤဃိးတီၤလံဧါသၢ အဃိသတးဒီးန့ၣ်ဒုးမၤဝဲဒၣ်တပ့ၢ်လၢၤဘၣ်နီၤ ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ် Kommersant နီၤ အတၢ်ကစီၣ်သန့ ဝံၤဘျီန့ၣ်ဒီးကွဲးက့ၤဝဲဒၣ်တဲဝဲ Kazakhstan ถึงอาจจะเป็นทางเลือกด้านโลจิสติกส์ที่ปลอดภัยกว่า และยังเอื้อต่อการขนส่งสินค้าภายในสหภาพเศรษฐกิจยูเรเชียได้อย่างสะดวก နီၤ အဃိသတးဒီးန့ၣ်ဒီး တဲဝဲဒၣ်လၢ Kazakhstan န့ၣ်ဒုးကမ့ၢ်က့ၤဝဲဒၣ်တၢ်လီၢ်လၢ Wildberry အဝဲဒၣ်ကဃုထၢဝဲ တဲဝဲဒၣ်မ့ၢ်တၢ်လီၢ်တတီၤလၢကပူၤဖျဲးဒီးတၢ်ဘၣ်ယိၣ် နီၤ ဝံၤဘျီန့ၣ်ဒီး တၢ်ဆှၢထီၣ်ဆှၢလီၤ လၢ area ဖဲန့ၣ်ကိးဝဲဒၣ်လၢ Eurasia အ area န့ၣ် ကညီလၢအသုဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဝဲန့ၣ်ဒီး Human World ကွဲးလီၤဝဲဒၣ် တၢ်ကွဲးဖုၣ်ဖုၣ်ကိာ်ဖိတမီၢ်န့ၣ်လီၤ. အဃိသတးဒီးန့ၣ်ဒီး တၢ်ကစီၣ်ဒုးအိၣ်ကလုာ်ကလုာ်လီၤ. ဒီးယဆိကမိၣ်သးဒုးလၢအိၣ်ဝဲတပ့ၢ်လၢၤဘၣ်စ့ၢ်ကီးတၢ် အဝဲပှၤလဲၤဒွဲၣ်အတၢ်ကိးမုၢ်နံၤကိးမုၢ်နံၤမ့ၢ်န့ၣ် လၢကကူၣ်ထီၣ်ဖးလီၤလၢကလဲၤက့ၤလၢတၢ်လီၢ်အဂၤလီၤ. မ့ၢ်အိၣ်ဝဲဒၣ်ကီၢ် မ့ၢ်လဲၤအိၣ်ဘၣ်ဖုးလၢ Kazakhstan ဒီးဂ့ၤက့ၤ အခီပညီန့ၣ်ဒီး တၢ်ကီတၢ်ခဲလၢအဂီၢ်ဒီးသုတအိၣ်လၢၤတဂ့ၤ. အဝဲန့ၣ်ဒီးမ့ၢ်ဝဲဒၣ် Human World အတၢ်ကစီၣ်ဖုၣ်ဖုၣ်ကိာ်ဖိ သၢခါလွံၢ်ခါန့ၣ်လီၤ. တၢ်လၢလီၤပာ်သူၣ်ပာ်သးန့ၣ်ဒုး အဝဲဒၣ်ပှၤ Morocco 490,000 ဒီးပှၤဝ့ၢ်ဖိလၢ Ceuta န့ၣ် 804,000 အဝဲန့ၣ်ဒုး နကနိအီၤဒုး နမၤတပ့ၢ်ဘၣ် ပှၤတဂၤတၢ်ပှၤနီၣ်ဂံၢ်အါန့ၢ်နၤဖးဖီတကွၢ်လံဒီး အဃိန့ၣ်ဒုး ယဆိကမိၣ်သး ကပှၤတၢ်လီၢ်ဖဲန့ၣ်န့ၣ်ဒုး ကလီၤဘှံးလီၤတီၤဖးဒိၣ်ညါလီၤ. တၢ်အ့ၣ်လိာ်ဆိးက့လိာ်တၢ်ကစီၣ်န့ၣ် ဟးထီၣ်ဒီဒူၣ်လံ. နဖးပျဲၢ်ဟးဒွဲၣ်တရူၢ်တၢ် ဟးဒွဲၣ်ထီၣ်ကါကီၢ်ပၢ် ဟးတကလီၤပှၤပဲတြီ ဟးဟုၣ်ပှၤတၢ် လဲၤဝဲနုာ်ပှၤကီၢ်ဘျီန့ၣ် တမ့ၢ်လဲၤဂ့ၤလဲၤဝါလၢၤဘၣ် တၢ်လဲၤဒ်သိးဒီးကလဲၤတမျးတၢ်လိၤလိၤမ့ၢ်လီၤ. ပှၤတဖုအံၤန့ၣ် အဃိသတးဒီးန့ၣ်ဒုး ခိးကွၢ်ထံၣ် Pedro Sanchez မ့ၢ်ကကူၣ်ထီၣ်ကဘှီဝဲဒၣ်ကကလဲၣ်ဒုး တဲတဘၣ်ဘၣ်. ဒုးသ့ၣ်ညါပာ်ဖျါထဲအံၤလီၤ တၢ်ဘျုး.